န့ၣ်လီၤ. တချုးလၢပမၤလိဒံးယွၤကလုၢ်ကထါအခါန့ၣ် တၢ်ဂ့ၢ် အဲၣ်ဒိးပာ်ဖျါထီၣ်တခါခံခါဘၣ်နီၤ. တၢတခါဒုးမ့ၢ်ဝဲဒၣ်တၢ်စံးဘျုး, ခံခါတခါဒုး အဲၣ်ဒိးပာ်ဖျါထီၣ်ပကၠိအဂ့ၢ်အကျိၤဖိတစဲး, ဝံၤမးသီခါတခါမး ပကမၤလိသကိးယွၤကလုၢ်ကထါစ့ၢ်ကီးန့ၣ်လီၤ. အဆိကတၢၢ်န့ၣ် လၢပကီၢ်ဆီထံးလံာ်စီဆှံကၠိအခၢၣ်စးဘၣ်နီၤ, တၢ်အိၣ်စံးဘျုးဘၣ်ပမိၢ်တၢ်အိၣ်ဖှိၣ် ဆီထံသီ စးထီၣ်လၢပသရၣ်ဒိၣ် ဒီးသးစၢ်သရၣ် ဒီးသရၣ်သရၣ်မုၣ် ခိၣ်နၢ်ပှၤမၤသကိးတၢ်ခဲလၢာ် လၢတၢ်အိၣ်သးအဝဲအံၤပူၤန့ၣ် သုအိးထီၣ်န့ၢ်သုသးတြၢၤ ဒီးတူၢ်လိာ်ပကၠိအတၢ်ရဲၣ်တၢ်ကျဲၤအံၤ, အဃိန့ၣ် ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ယမ့ၢ်ဘၣ်တဲတၢ်မ့ၢ်တၢ်တီန့ၣ် ယကဟဲလၢကၠိတၢ်ဂ့ၢ်တၢ်ကျိၤန့ၣ် ယသးဆံး ဘၣ်မနုၤအဃိယတဲလၢယသးဆံးလဲၣ်န့ၣ် အခဲအံၤပကၠိတၢ်အိၣ်သးမ့ၢ်နီၤ, သုသ့ၣ်ညါခဲလၢာ်လီၤ. ဒီးအါဒၣ်တက့ၢ်တၢ်သံကွၢ်လၢပဘၣ်သဂၢၢ်တခါဘၣ်နီၤ, ပကၠိအခဲအံၤတၢ်မၤလိအသကိးအဖီခိၣ်န့ၣ် တၢ်သံကွၢ်လၢထီဘိဘၣ်တၢ်သံကွၢ်န့ၣ် သုထီၣ်လၢ လိုင်းခိၣ်န့ၣ် ကဲဘျုးကစီဒီဧါ. တၢ်သံကွၢ်အဝဲပဘၣ်စံးဆၢ, ပစံးဆၢတဘၣ်ဘၣ်, မ့ၢ်တတီ, ပစံးဆၢဒ်သိးပစံးဆၢဘၣ်လီၤ. ဘၣ်ဆၣ်သနာ်က့ ပှၤလၢအသံကွၢ်တၢ်သ့ၣ်တဖၣ်အဂီၢ်ဒုး မ့ၢ်တၢ်သးမံကဒိးန့ၢ်ထဲလဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ အတၢ်သံကွၢ်အဝဲန့ၣ်တခါဘၣ်နီၤ. ဒီးခံခါတခါဒီး အဝဲဒုးယနီၢ်တဂၤဘၣ်နီၤ, ယနီၢ်တဂၤအတၢ်ပလၢၢ်ဘၣ်. ဖျါဒ်သိးပကီၢ်ဆီထံးဖိလံၤသ့ၣ်တဖၣ်န့ၣ် မ့မ့ၢ်တဲလၢပယီၤကျိာ်န့ၣ် အားမရ, အားတရ ပကၠိတၢ်အိၣ်သးအဝဲဘၣ်နီၤ. ဒီးအဝဲန့ၣ်အဃိန့ၣ် ပစံးဘျုးအဝဲသ့ၣ်ကစီဒီ, အဝဲသ့ၣ်အခဲအံၤအိၣ်ဒီးတၢ်ထံၣ်တခါလၢ အဲၣ်ဒိးလၢပကမၤမဲာ်သကိးမဲာ်ဝဲနီၤ. အဲၣ်ဒိးမၤသကိးမဲာ်အဃိန့ၣ် တနီၤနီၤဒုးအီၣ်ဃိထီၣ်န့ၣ် တၢ်ကဒုဖိလၢ ဟဲမၤလၢအံၤမး, ဟဲမၤလၢအံၤမး. ဒီးအဝဲပသရၣ်သမါစ့ၢ်ကီး တၢ်ဂ့ၢ်အဝဲန့ၣ်ဆၢန့ၣ် ပကဘၣ်ဆိကမိၣ်တၢ်, ဒီးပဆိကမိၣ်သကိးတၢ်ဒီး တၢ်တခါဘၣ်နီၤ, ပကီၢ်ဆီထံး လံာ်စီဆှံကၠိ အိၣ်ဆိးလီၢ်ကျဲန့ၣ် တုၤခဲအံၤအိၣ်ဒံး, အိၣ်သူၣ်လီၤအသးလီၤတံၢ်လီၤဆဲးဒံး, ပကသူၣ်က့ၤဒ်သိးလၢန့ၣ်တကပၤလံန့ၣ် ပလဲၤဒုးသ့, ပမ့ၢ်ဟဲက့ၤလံန့ၣ် ပကကဲထီၣ် blacklist ခဲလၢာ်လီၤ, ပဟဲက့ၤတသ့လၢၤဘၣ်. ဒီးပပှၤကၠိဖိဆၢလဲၤလံသ့လံ, ဟဲက့ၤကသ့ဧါ, တၢ်ဝဲလၢပဘၣ်ဆိကမိၣ်, တနီၤနီၤဆိကမိၣ်ဒ်န့ၣ်, ဒီးတနီၤနီၤဆိကမိၣ်လၢ ဒ်သိးပကီၢ်ဆီထံးလံာ်စီဆှံကၠိတဖျၢၣ် ကကဲထီၣ်အဂီၢ်န့ၣ် မိၢ်ပၢ်ဖံဖုသ့ၣ်တဖၣ် ကဒိးန့ၢ်ဘၣ်တၢ်သ့ၣ်န့ၢ်သါအဝဲအံၤအဂီၢ်န့ၣ် အဝဲသ့ၣ်ဘၣ်ကီၢ်ခဲဖျုၣ်မနုၤညါဒီး ပကပာ်တ့ၢ်ဝဲအံၤန့ၣ် ကြၢးဧါ. ဒီးတၢ်သံကွၢ်ဆၢမ့ၢ်နီၤ, တၢ်သံကွၢ်ဆၢအိၣ်အါမး, ဒီးခီဖျိလၢပတသူၣ်အဃိစ့ၢ်ကီး အဝဲဒုးပတပာ်ဒံးဘၣ်ကီးဧါ, တနီၤနီၤတဲ သုကကဲထီၣ်အိၣ်စၢ်စၢ်လၢလၢၢ်ဒိၣ်ဖဲန့ၣ်, ပှၤတဲပှၤဒ်န့ၣ်လၢအိၣ်, တၢ်ဆီၣ်တနံၤဒုးအိၣ်ပှၤန့ၣ်နီၤ. ဘၣ်ဆၣ်သနာ်က့ဖဲအံၤဒုး ပအဲၣ်ဒိးဃ့ဝံသးစူၤအီၤနီၤ, မိၢ်တၢ်အိၣ်ဖှိၣ်ဒုးဃ့ဘါထုကဖၣ်တ့ၢ်လံ ဃ့ဘါထုကဖၣ်ဒ်ပဂီၢ်ဒ်လၢ တၢ်ကအီၣ်ဃိထီၣ်န့ၣ် ကျဲအဆိကတၢၢ်အချ့ကတၢၢ်ဘၣ်နီၤ, လၢမဲာ်သကိးမဲာ်အဂီၢ်ဘၣ်နီၤ. ပကပာ်တ့ၢ်ပကၠိတဖျၢၣ်အံၤအဂီၢ်ဒုး အဝဲန့ၣ်မုၢ်ကပတဲတ့ၢ်သုလီၤ, တၢ်သံကွၢ်ဒီးတၢ်စံးဆၢသ့ၣ်တဖၣ်အိၣ်အါမး ပဆၢတဲာ်တန့ၢ်ဒံးဘၣ်. တနီၤနီၤဒုးဟ့ၣ်အဒိလၢကၠိလၢ ဆီတလဲအလီၢ်ဆၢအိၣ်မး, ဘၣ်ဆၣ်သနာ်က့ကၠိလၢ ဆီတလဲကွံာ်အလီၢ်ကၢ်ဒီး တၢ်အိၣ်ဆိးလီၢ်န့ၣ် အဝဲသ့ၣ်အိၣ်တသ့နီတစဲးလၢၤဘၣ်. အဝဲပလၢၢ်ဒိၣ်အအိၣ်သ့ဒံး ဒီးအဝဲန့ၣ်အဃိန့ၣ် မုၢ်ကယတဲမး ယသးဆံးစံးတၢ်န့ၣ် ယကက့ၤအိၣ်လၢၢ်ဒိၣ်န့ၣ် ယကအိၣ်သ့ကစီဒီ, ဘၣ်ဆၣ်သနာ်က့ တၢ်လီၢ်ခံတၢ်အိၣ်သးဆၢအိၣ်ဒ်န့ၣ် ပက့ၤတသ့ဘၣ်တၢ်ဂ့ၢ်အိၣ်အါမးနီၤ. ဘၣ်ဆၣ်သနာ်က့ ပဃ့ဝံသးစူၤဘၣ် ပ မိၢ်ခရံာ်တၢ်အိၣ်ဖှိၣ် သ့ၣ်နီၣ်ဘါထုကဖၣ်တ့ၢ်လံအသိးန့ၣ် ကသ့ၣ်နီၣ်ဘါထုကဖၣ်ဒ် ပတၢ်မုၢ်လၢ်ဖးဒိၣ်ဒုး ပကသိၣ်လိဘၣ်လၢမဲာ်သကိးမဲာ်လီၤ. ဘၣ်ဆၣ်သနာ်က့ တုၤခဲအံၤဒုး ပသူၣ်ကျဲတန့ၢ်ဒံးဘၣ်, ပဘါထုကဖၣ်ဒီး ပနာ်လၢကစၢ်ယွၤကသူၣ်ကျဲန့ၢ်ပှၤမးနီၤ. အဝဲန့ၣ်အဃိန့ၣ် အခဲအံၤ ပကၠိဒုး ပမ့ၢ်ဘၣ်တဲန့ၣ် ပထီၣ်လၢကလံၤကျါလီၤန့ၣ်နီၤ. ကလံၤကျါန့ၣ် အခဲအံၤ ပမ့ၢ်ဘၣ်တဲတီတီဒုး ပတထီၣ်ဒ်သိးညီနုၢ်ပထီၣ်လၢၤဘၣ်. ပထီၣ်က့ၤလၢ တၢ်တစုအဆၢကတီၢ်, တၢ်တစုအဆၢကတီၢ်န့ၣ် ပစးထီၣ်ထီၣ်လၢလါ March, March, April, May, June တဝာ်န့ၣ် အဝဲန့ၣ်သၢလါတခီန့ၣ် တၢတဖျဲး ဝံၤဒီးအခဲအံၤ ပမၤက့ၤတၢ်စူၢ်ခါကၠိပျၢ်, ဘၣ်မနုၤအဃိ ပဆီတလဲကွံာ် ပတၢ်မၤလိအသကိးလၢန့ၣ် ပအိၣ်ဒီးပတၢ်ဂ့ၢ်သၢခါလွံၢ်ခါဘၣ်နီၤ. တၢတခါန့ၣ် ပကီၢ်ဆီထံးန့ၣ် ပတထံၣ်ဘၣ်လီမ့ၣ်အူ လၢအဟဲလၢလီကျိန့ၣ် အိၣ် 3 နံၣ် 4 နံၣ်အတီၢ်ပူၤလံ. အဝဲန့ၣ်အဃိန့ၣ် ပဘၣ်ဆၢသၢက့ၤအဆိၣ်လၢ်, ဒီး ဒီးအဝဲပတၢ်မူခိၣ်စုထံအါအဃိန့ၣ် solar ဝဲအံၤန့ၣ် ကဟ့ၣ်ကကဲထီၣ်က့ၤတၢ်ဂံၢ်တၢ်ဘါလၢပကသူ computer မ့ၢ်ဂ့ၤ phone မ့ၢ်ဂ့ၤ ကၠိဒီတဖျၢၣ်အဂီၢ်န့ၣ် တသ့ဘၣ်အဃိန့ၣ် တၢ်တခါန့ၣ် ပဟးဆှဲးက့ၤတၢ်စူၢ်ခါအဆၢကတီၢ်, ခံခါတခါ တၢ်စူၢ်ခါန့ၣ် ထံဒိၣ်နိယွၤ အါတက့ၢ်ပကၠိဖိဆၢန့ၣ် အိၣ်ဒီးဒူသဝီဒီး ဟူးကွံာ်တနံၣ်ပတၢ်လဲၤခီဖျိန့ၣ် အဝဲသ့ၣ်သူၣ်လီၤသူၣ်ကျဲတဘျီဃီန့ၣ် ဃ့ခွဲးလံ, ဃ့ခွဲးလံ, ဃ့ခွဲးလံဒီး ပတၢ်မၤလိဆၢ ခီမ့ၢ်န့ၣ် တဘၣ်လီၢ်ဘၣ်စးဘၣ်အဃိန့ၣ် ခံခါတခါ, သၢခါတခါ တၢ်ဆူးတၢ်ဆါ, တၢ်စူၢ်ခါအဆၢကတီၢ်န့ၣ် တုာ်ကွ့မးတုာ်ကွ့လီၤ, သရၣ်ကွ့ကွ့ ပျဲၢ်ကွ့ကွ့ ကွ့ခဲလၢာ်လီၤဒီး အိၣ်ထဲပှၤဃ့ခွဲးဒီး တၢ်ဂ့ၢ်အဝဲန့ၣ် သၢခါအဖီခိၣ်ဒီး လီၤလွံၢ်ခါတခါဒုး ပမ့ၢ်မၤလၢတၢ်စူၢ်ခါ ထံကီၢ်တၢ်အိၣ်သးမ့ၢ်ဟူးဂဲၤထီၣ်ဒီး ပကဆှၢဖျီၣ်က့ၤပပှၤကၠိဖိဆၢန့ၣ် တၢ်ဆူးတၢ်ဆါ ထံထီၣ်ဒီး အဝဲန့ၣ် တၢ်ကွၢ်ဆၢၣ်မဲာ်ကိးဝဲန့ၣ်ဒီး ပတဲက့ၤလၢ ပမၤက့ၤလၢ တၢ်ကူၣ်ခါအဆၢကတီၢ်, အဝဲဒုးမ့ၢ်တၢ်ပာ်ဖျါထီၣ်က့ၤပကၠိအဂ့ၢ်အကျိၤစဲး, ဒီးခဲကၢၢ်တဖျၢၣ်န့ၣ် ပကထီၣ်က့ၤလၢ October အသီ 20 အဘျဲၣ်ဖဲန့ၣ်န့ၣ် ပကစးထီၣ်က့ၤ October ဒုး ကတုၤက့ၤလၢ လါ January မ့တမ့ၢ်လၢ February အဝဲတၢ်အိၣ်သးဖီခိၣ်ဒုး ပသူၣ်ကျဲက့ၤတၢ်ဒ်န့ၣ်လီၤ. အဝဲန့ၣ်အဃိန့ၣ် ခဲအံၤဒုး ပကၠိ အတၢ်လဲၤတရံးသးအတၢ်မၤလိသကိးဒုး လဲၤက့ၤဒ်န့ၣ်မ့ၢ်နီၤ. အဝဲန့ၣ်အဃိန့ၣ် ခဲကၢၢ်တဘျီစ့ၢ်ကီးကထီၣ်က့ၤဒၣ်လၢလါ March လီၤ. March ဝံၤဒီး ပကလဲၤတရံးဒံးဒၣ်တၢ်အိၣ်သးအဝဲအံၤအဖီခိၣ်န့ၣ် အဝဲစ့ၢ်ကီးမ့ၢ်ကၠိအတၢ်မၤလိအသကိးဖိတစဲးန့ၣ်လီၤ. ဒီးလီၤလီၤဆီဆီ ပတမၤဘၣ်ပကၠိမုၢ်နံၤဒုး ယံာ်တ့ၢ်မးလံ. စးထီၣ်လၢတၢ်ကဲထီၣ်ဒီး ပတဲလၢပကၠိသရၣ်သမါသ့ၣ်တဖၣ် ပတမၤကီမၤခဲပထံဖိကီၢ်ဖိလၢၤဘၣ်. ဒ်ပလဲၤသ့သုပကလဲၤလီၤ. တၢ်ထၢဖှိၣ်တၢ်မၤဘူၣ်တၢ်မနုၤမး ပတဆှၢတၢ်မနုၤမးဘၣ်. ပသူၣ်ကျဲဒ်အသ့ဘၣ်အသိးလီၤ. ဘၣ်ဆၣ်နာ်က့စးထီၣ်ပူၤကွံာ်တနံၤ ပၢဆှၢကမံးတံာ်တဲဝဲဒၣ်လၢ သုကြၢးဟးဂီၤနီၤ, ပှၤလၢအတူၢ်လိာ်မံသ့ လဲၤစ့ၢ်ကီး. ဘၣ်ဆၣ်နာ်က့ပတဲမ့ၢ် တၢ်ဆှၢထီၣ်လံာ်လဲၢ်ဆၢဒုး ပတမၤတၢ်မနုၤအါလၢၤဘၣ်. ခီဖျိန့ၣ် ပမ့ၢ်ဆှၢထီၣ်လံာ်လဲၢ်လံန့ၣ် ပဘၣ်ဆှၢထီၣ်တၢ်အိၣ်ဖှိၣ်ခဲလၢာ်မးကကဲထီၣ်မ့ၢ်အသး, ဒီးအဝဲန့ၣ်အဃိန့ၣ် တၢ်အိၣ်ဖှိၣ်တနီၤပဆှၢထီၣ်လံာ်လဲၢ်ဒီး အခီပညီန့ၣ် အဝဲသ့ၣ်တူၢ်လိာ်မံတကဲဘၣ်အပူၤန့ၣ် ကကဲထီၣ်က့ၤတၢ်ဝံဃၢဧါ, ဒီးပဆိကမိၣ်က့ၤဒီး တၢ်အိၣ်ဖှိၣ်လၢ ခီပညီန့ၣ် မ့ၢ်အိးထီၣ်အတြဲၤဒီး ပကလဲၤလီၤ ပက့ၤမၤက့ၤဒ်န့ၣ်ဒီး ခီပညီန့ၣ် ပူၤကွံာ်တနံၤ ပမိၢ်တၢ်အိၣ်ဖှိၣ်ဒုးအနီၢ်နီၢ် ပတဟဲတုၤဘၣ်. ဘၣ်ဆၣ်နာ်က့န့ၣ် သူၣ်ကျဲးစၢးပှၤ, တနံၤညါအံၤစ့ၢ်ကီး သူၣ်ကျဲးစၢးပှၤအဃိန့ၣ် ကၠိမုၢ်နံၤစ့ၢ်ကီး အိၣ်ထီၣ်ပှၤမၤဘူၣ်တၢ်လၢပစံးဘျုးဘၣ် ပှၤလၢအမၤဘူၣ်တၢ်ဘၣ်နီၤ. ပူၤကွံာ်တနံၤဒုး ပမိၢ်တၢ်အိၣ်ဖှိၣ် ဆီထံသးဒုး ဟ့ၣ်ဝဲဒၣ် ပကၠိအဂီၢ်န့ၣ် အကလီၢ် 30 ဒီးပမ့ၢ်ကွၢ်န့ၣ် ပကီၢ်ဒီတဘ့ၣ် အတၢ်ဆီၣ်ထွဲန့ၣ် ထီၣ်ဘးဝဲဒၣ် 82 ကလီၢ် 86,300 န့ၣ်လီၤ. 82 ကလီၢ်ဘျဲၣ်ဘၣ်နီၤ. အဝဲန့ၣ်အဃိန့ၣ် ပစံးဘျုးဘၣ် မိၢ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်တဖုဘၣ်တဖုလၢအဆီၣ်ထွဲသ့ၣ်နီၣ်ဘါထုကဖၣ်ပကၠိလၢတၢ်လဲၤတရံးသးအဃိန့ၣ် လၢ ပမိၢ် ကီၢ်စီထံလံာ်စီဆှံကၠိအခၢၣ်စး စံးဘျုးဘၣ်သုခဲလၢာ်စ့ၢ်ကီးန့ၣ်လီၤ. လၢတၢ်မၤလိသကိးယွၤကလုၢ်ကထါအဂီၢ်နီၤ, မုၢ်ကပသရၣ်မုၣ် ဖးဖျါထီၣ်လံ လံာ်စီဆှံခံတီၤဘၣ်နီၤ, လံာ်စီဆှံခံတီၤ, တၢတတီၤဒုး မုၢ်ကထါစံးထီၣ်ပတြၢၤ 100, စံးထီၣ်ပတြၢၤ 100 ဆၢဖိ 2 အဝဲအံၤဒုးမ့ၢ်ဝဲဒၣ် ပကၠိအ motto, ယမ့ၢ်ဒိကနၣ်ကၠိ motto အံၤန့ၣ် ယဲယဂီၢ် challenge ဖးလိာ်ဒီး မၤယွၤအတၢ်ဒီးတၢ်သးခု, စီၤလုၢ်ဒိၣ်က့ၤသံကွၢ်လံ, စီၤလုၢ်ဒိၣ်ဧၢ မ့ၢ်နသးခုကစီဒီဧါ. ဘၣ်ဆၣ်သနာ်က့ တချုးလၢပမၤလိအဝဲအံၤအခါန့ၣ် ပအဲၣ်ဒိးမၤလိဆိလၢ မုၢ်ကလံာ်မးသဲအဆၢဒိၣ် 4 အဆၢဖိ 1 တတီၤလီၤ. ဒီးယဟ့ၣ်လံာ်စီဆှံအဆၢခါန့ၣ် သရၣ်မုၣ်ဖီကဘိၣ် မ့ၢ်အသံသယအိၣ်ဒ်လဲၣ် မ့မ့ၢ်ယညီနုၢ် ယမ့ၢ်ဟ့ၣ်တၢ်ကစီၣ်န့ၣ် သူလံာ်စီဆှံအဆၢအါဘၣ်နီၤ. ဘၣ်ဆၣ်န့ၣ် ခဲအံၤတဘျီ ထဲတဘျီဃီန့ၣ် အဝဲမုၢ်ကထါသံကွၢ်က့ၤယၤ, တဲဒ်အဝဲအံၤလီၤတံၢ်ဧါ, လီၤတံၢ်ဘၣ်နီၤ. ယအဲၣ်ဒိးမၤလီၤတံၢ်က့ၤ လံာ်စီဆှံလၢယဃုထၢဒီး ယအဲၣ်ဒိးဖးဖျါထီၣ်အသီတဘျီန့ၣ်လီၤ. မးသဲအဆၢဒိၣ် 4 အဆၢဖိ 1 ဖဲန့ၣ် တဲဝဲဒၣ်ဒ်လဲၣ်န့ၣ် တုၤနုၤတဘျီဒီး သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢၤ, ဒ်သိးကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢၤ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဖဲအံၤန့ၣ် ယအဲၣ်ဒိးဆိကမိၣ်တၢ်ကတိၤဖိတဖျၢၣ်, ပှၢ်မုၢ်ကနၢတဖျၢၣ်အံၤ, ပှၢ်မုၢ်ကနၢတဖျၢၣ်အံၤန့ၣ် ယအဲၣ်ဒိးဆိကမိၣ်မ့ၢ်နီၤ. ယဖးဘၣ်လံာ်ဖိတဘ့ၣ်, ဖဲအခဲအံၤန့ၣ် ပှၤဟဲမၤဘူၣ်ပှၤလံာ်ဘၣ်နီၤ, ပကီၢ်စီထံလံာ်စီဆှံအိၣ် စးထီၣ် 2023 ကတည်းကန့ၣ် ဆှၢထီၣ်န့ၣ် အိၣ်လၢယစုပူၤ ထးကွၢ်လၢယစုပူၤ, အိၣ်ထဲကလီၤဝါကျိာ်လီၤ အဘ့ၣ်ကအိၣ် 40 50 လီၤ. ပကဆှၢထီၣ်လၢလၢၢ်ဒိၣ်ဧါလၢ ပတၢ်အိၣ်သးဒီး ပတဆှၢထီၣ်ဒံးဘၣ်. ဒီးအန့ၣ်ဒ်ယဆှၢယလံာ်ဒီး ယကွၢ်ဃာ်လံာ် အီ ကမ့ၢ်လံာ်တၢ်မနုၤလဲၣ်ဝဲနီၤ. လၢအကျါန့ၣ် ယလဲၤဖးဘၣ် ယလဲၤကွၢ်ဘၣ်လံာ်ဖိတဘ့ၣ် Life in the Wilderness, Life in the Wilderness ဘျီဃီန့ၣ် ယသးစဲဒီး တၢ်အိၣ်မူ အိၣ်လၢပှၢ်မုၢ်ကနၢပူၤ ဒီးယဖးကွၢ်အတၢ်ဂ့ၢ်တၢ်ကျိၤဆဲန့ၣ်, အတၢ်ဂ့ၢ်တၢ်ကျိၤဆဲန့ၣ် အဝဲတဲဒၣ်အိၣ်ထဲတၢ်ကွၢ်ဆၢၣ်မဲာ်အကီခဲလီၤ. ဝံၤဒီးအလၢမၤကတၢၢ်က့ၤ တၢ်ကွၢ်ဆၢၣ်မဲာ်အကီခဲန့ၣ် ပတၢ်အိၣ်မူစ့ၢ်ကီးဒီး အခဲအံၤဆၢကတီၢ်န့ၣ် လီၤဂာ်လၢ လီၤဂာ်မးလၢ ပအိၣ်လၢပှၢ်မုၢ်ကနၢလီၤ. အိၣ်ထဲအကီခဲလီၤ. ဒီးဖဲယအဲၣ်ဒိးသံကွၢ် မိၢ်ပၢ်ဒီပုၢ်ဝဲၢ်သ့ၣ်အီၤ သုအီသုဆိကမိၣ်ဒ်လဲၣ်. ဆၢကတီၢ်တၢ်အိၣ်သး သုပလၢၢ်ဘၣ်ဒ်သိး သုအိၣ်ဘၣ်လၢ ပှၢ်မုၢ်ကနၢပူၤမ့ၢ် သုအိၣ်ဘၣ်လၢကီၢ်ကနၤဧၣ်လဲၣ်. တၢ်စံးဆၢကအါဒူပှၢ်မုၢ်ကနၢလီၤ မ့ၢ်ဧါ, မ့ၢ်ဧါ, ကီၢ်ကနၤဧၣ်တမ့ၢ်ဘၣ်နီၤ, ကီၢ်ကနၤဧၣ်အိၣ်တဖုဖုဒံးဧါ, တဖုတအိၣ်ဘၣ်န့ၣ်နီၤ. ယနီၢ်ကစၢ်ဒၣ်ဝဲစ့ၢ်ကီး ခဲအံၤတၢ်လဲၤခီဖျိန့ၣ် လီၤဂာ်မးဒ် ယအိၣ်လၢပှၢ်မုၢ်ကနၢ ဒီးဖဲန့ၣ် အဝဲတဲဝဲဒၣ်ပှၢ်မုၢ်ကနၢအခီပညီဘျီ ယဃုဖးက့ၤလံာ်စီဆှံအဆၢဘျီန့ၣ် ယထံၣ်ဘၣ်ဝဲနီၤ, ပအဲၣ်ဒိးမၤလိပှၤသၢဖု, ကမ့ၢ်ဝဲဒၣ်တဂၤတဖု, ဒ်လဲၣ်ဂ့ၤ ပကပာ်ဒ်သိးပှၤသၢဖု လၢအအိၣ်လၢပှၢ်မုၢ်ကနၢမ့ၢ်နီၤ. မုၢ်ကခဲအံၤလံာ်စီဆှံတတီၤအံၤ ယ့ၣ်ၡူးတဲနီၤ, တဲဝဲဒၣ် လံာ်မးသဲအဆၢဒိၣ် 4 အဆၢဖိ 1 န့ၣ်တဲဝဲဒၣ်, တုၤနုၤတစုသးန့ၣ် ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ မ့မ့ၢ်လံာ်လူၤကၣ်အဆၢဒိၣ် 4 ဖဲန့ၣ်လဲၣ် တဲဝဲဒၣ်, သးန့ၣ်ဆှၢထီၣ်ယ့ၣ်ၡူးလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ လံာ်မၤကူးအဆၢဒိၣ် 1 ဖဲန့ၣ် 12, 13 ဖဲန့ၣ်ကဒီး တဲဝဲဒၣ်, သးန့ၣ်ဒီး မၢဆူၣ်ဒီး မၢဆူၣ်ယ့ၣ်ၡူးလၢ ကဘၣ်လဲၤတုၤဆူဖဲလဲၣ်, ပှၢ်မုၢ်ကနၢဒီး ဆိုပကကွၢ်စၢ်ကွၢ် တၢ်ကတိၤဖိသၢဖျၢၣ်ဘၣ်နီၤ, မးသဲဒီးလူၤကၣ်အတၢ်ကွဲးန့ၣ် တဲဝဲဒၣ် ဆှၢထီၣ်, မ့မ့ၢ်မၤကူးအတၢ်ကွဲးန့ၣ် ကဲထီၣ်ဒ်လဲၣ်, မၢဆူၣ်အီၤ. ဘၣ်ဆၣ်သနာ်က့ တုၤမ့ၢ်ပဆိကမိၣ်ကွၢ်လီၤတံၢ်လီၤဆဲးန့ၣ် မၢဆူၣ်မ့ၢ်ဂ့ၤ, ဆှၢထီၣ်မ့ၢ်ဂ့ၤန့ၣ် ဖျါလၢယ့ၣ်ၡူးအဲၣ်ဒိးလဲၤတလဲၤန့ၣ်ဖျါ တဖျါဘၣ်. ပှၤတဂၤဒုးတဲဝဲဒၣ်လၢမၢဆူၣ်, အဂၤခံဂၤန့ၣ်တဲလၢ ဆှၢထီၣ်, ဆှၢထီၣ်ဂ့ၤဂ့ၤ, မၢဆူၣ်ဂ့ၤဂ့ၤန့ၣ် ယ့ၣ်ၡူးဘၣ်လဲၤမ့ၢ်တလဲၤလဲၣ်. ဘၣ်လဲၤလီၤ. ဘၣ်လဲၤန့ၣ် ဘၣ်လဲၤလီၤ. အဝဲန့ၣ်အဃိန့ၣ် မုၢ်ကပတဲတ့ၢ်လံအသိး အခဲအံၤပအိၣ်လၢပှၢ်မုၢ်ကနၢန့ၣ် ပသးဒၣ်ဝဲပအိၣ်ဘၣ် တမ့ၢ်ဘၣ်. ဘၣ်သ့ၣ်သ့ၣ် ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤမၢဆူၣ်အဃိဧါ, ဘၣ်သ့ၣ်သ့ၣ် ကစၢ်ယွၤဆှၢထီၣ်ပှၤအဃိဧါန့ၣ် အဝဲအံၤ ကဲထီၣ်က့ၤတၢ်ဆိကမိၣ်ဖးဒိၣ်တခါအီၤနီၤ. အီ ကစၢ်ယွၤမၢဆူၣ်ယၤမ့ၢ်ဂ့ၤ, ကစၢ်ယွၤဆှၢထီၣ်မ့ၢ်ဂ့ၤန့ၣ် အခဲအံၤဝဲခဲလၢာ်န့ၣ် ပအိၣ်လၢပှၢ်မုၢ်ကနၢလီၤ. ပအဲၣ်ဒိးကွၢ်ကဒါက့ၤအသီတဂၤ အဝဲဒုးလံာ်စီဆှံအဆၢပတဖးလၢၤဘၣ် ပကတဲတၢ်လီၤ. ပမ့ၢ်ကွၢ်စီၤမိၤၡ့န့ၣ် ပသ့ၣ်ညါခဲလၢာ်လီၤ. ပသ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့ အတၢ်အိၣ်မူန့ၣ်အိၣ်ဝဲဒၣ် ပမ့ၢ်ကွၢ်အကၠၢဖ့န့ၣ်အိၣ်သၢပတီၢ်, အိၣ်ဝဲလၢနီၢ်ပူၤန့ၣ် ပှဲၤပတီၢ် ပှဲၤနံၣ်လဲၣ်, အနံၣ် 40, ပမ့ၢ်ကွၢ်လၢ 2 မိၤၡ့အဆၢဒိၣ် 2 ဖဲန့ၣ်န့ၣ် 40 ဝံၤတဘျီဃီန့ၣ် ခီဖျိလၢ အပှၤကလုာ် ပှၤမၤအၢမၤနးအဃိဒီး မၤသံဘၣ်ပှၤအဲၤကူပတူး တဘျီဃီန့ၣ် နီၢ်ပူၤဆူ အဝဲဘၣ်လဲၤတုၤဆူ ကီၢ်မံဒံယၤ အပှၢ်မုၢ်ကနၢပူၤ တမ့ၢ်ဧါ, ပှဲၤနံၣ်လဲၣ်, အနံၣ် 40 ဧါလီၤ. မ့မ့ၢ်စီၤမိၤၡ့အတၢ်အိၣ်ဘၣ်လၢပှၢ်မုၢ်ကနၢကဒီး မတၤအဃိလဲၣ်, ယွၤအဃိမ့ၢ်အကစၢ်အဃိလဲၣ်. အကစၢ်ဒၣ်ဝဲအဃိလီၤ. ဝံၤမး ဘၣ်လၢခံမးကစၢ်ယွၤကိးထီၣ်က့ၤတဘျီဃီန့ၣ် အသီအနံၣ် 40 န့ၣ် ဘၣ်ဆှၢကဒါက့ၤအံၣ်စရ့လးဆူ ကီၢ်တၢ်စံးပာ်. ဆိုတော့ ပမ့ၢ်ကွၢ်စီၤမိၤၡ့အတၢ်အိၣ်မူလၢပှၢ်မုၢ်ကနၢန့ၣ် ပမ့ၢ်ကွၢ်န့ၣ် အနံၣ် 80 သ့န့ၣ်နီၤ. အနံၣ် 80 န့ၣ် တၢတပိုင်းန့ၣ်ခီဖျိလၢအဝဲဒၣ်အဃိ, ခံပိုင်းတပိုင်းဆူ ကစၢ်ယွၤအမၢအဃိန့ၣ်, အဝဲန့ၣ်အဃိန့ၣ် ပမ့ၢ်ကွၢ်က့ၤအဝဲအပိုင်းကျတော့ တစ်ပိုင်းန့ၣ်အကစၢ်အဃိ, တစ်ပိုင်းန့ၣ် ကစၢ်ယွၤအတၢ်မၢအဃိ, ကဲပကကွၢ်ဆူလၢခံကတၢၢ်ပှၤတဖုလီၤ. လၢခံကတၢၢ်ပှၤတဖုအဝဲန့ၣ်မ့ၢ်ဝဲဒၣ်အံၣ်စရ့လးဖိလီၤ. ပမ့ၢ်ကွၢ်လၢလွံၢ်မိၤၡ့အဆၢဒိၣ် 13, 14 န့ၣ် ပကထံၣ်ဘၣ်ဖဲန့ၣ်, လွံၢ်မိၤၡ့ 13, 14 အဆၢဒိၣ်, လွံၢ်မိၤၡ့ 13 ဖဲန့ၣ်န့ၣ်, အဝဲသ့ၣ်ကတုၤဆူကီၢ်ကနၤဧၣ်န့ၣ် အိၣ်တ့ၢ်ဒၣ်ပှဲၤသီလီၤလဲၣ်. ကီၢ်တၢ်စံးပာ်န့ၣ် အသီ 40 လီၤတမ့ၢ်ဧါ. အသီ 40 လီၤစံးတၢ်န့ၣ် ဘူးထီၣ်လံ, ဘူးထီၣ်ဘျီခီန့ၣ် ဖဲန့ၣ်ကစၢ်ယွၤမၢဝဲဒၣ်စီၤမိၤၡ့ ဃုထၢထီၣ်ခိၣ်နၢ် လၢအံၣ်စရ့လး 12 ဒူၣ်အကျါအဃိန့ၣ် 12 ဂၤန့ၣ်, ဒီးမၢလဲၤကွၢ်ကီၢ်လၢယကဟ့ၣ်သုတက့ၢ်. တဘျီခီန့ၣ် အဝဲသ့ၣ်ဘၣ်လဲၤကွၢ်ပှဲၤသီလဲၣ်, အသီ 40, အသီ 40 ဟဲက့ၤတုၤတဘျီဃီန့ၣ် ခိၣ်နၢ် 12 ဂၤန့ၣ် ပမ့ၢ်တဲလၢအပူၤန့ၣ် ကဲထီၣ်ခံဖု, အဂၤ 10 န့ၣ်တဖု, ခံဂၤန့ၣ်တဖု, အဂၤ 10 န့ၣ်ပျံၤတၢ်, ခံဂၤန့ၣ် ကစၢ်ယွၤဟ့ၣ်ပှၤလံ ပကလဲၤဒုးတဘျီဃီလီၤ. ဘၣ်ဆၣ်နာ်က့န့ၣ် အဂၤ 10 အတၢ်ကတိၤဒီးခံဂၤအတၢ်ကတိၤန့ၣ် ပှၤဂီၢ်မုၢ်ဒိကနၣ် ဖဲလဲၣ်တဖုအတၢ်ကတိၤလဲၣ်. အဂၤ 10 အတၢ်ကတိၤ, ပမ့ၢ်ကွၢ်လၢလွံၢ်မိၤၡ့ 14 ဖဲန့ၣ်န့ၣ် တဲဝဲဒၣ် ပှၤဂီၢ်မုၢ်ဟီၣ်ဒဲး, ထူထီၣ်အကလုၢ်ဒီးဟီၣ်ဒဲး, ဟီၣ်ဝံၤဒီးဖဲန့ၣ်စးထီၣ်ကဒူးကဒ့ၣ်တၢ်န့ၣ် တဲဝဲဒၣ် မ်ပသံတ့ၢ်လဲၣ် ပှၤမုၣ်ကနၢ, မ့တမ့ၢ်ဘၣ်ဒီး ပကက့ၤကဒါက့ၤဆူ ကီၢ်အဲၤကူပတူး. တဘျီဃီန့ၣ် ဖဲန့ၣ်န့ၣ် ပမ့ၢ်တဲလၢတၢ်ကတိၤအပူၤန့ၣ် ကစၢ်ယွၤအတၢ်သးထီၣ်လီၤဘၣ်အဃိန့ၣ် ဒ်တၢ်ကတိၤလၢဟူဘၣ်လၢယနၢ်ပူၤအသိးန့ၣ် မ်သုတစိၤဃီနီၤ, ခံနံၣ်ဆူ အနံၣ် 20 ဆူအဖီခိၣ်န့ၣ် ကသံတ့ၢ်လၢတၢ်မနုၤလဲၣ်. ပှၤမုၣ်ကနၢပူၤ ဒ်အဝဲသ့ၣ်အတၢ်ကတိၤအသိးန့ၣ် အဝဲသ့ၣ်ဘၣ်အိၣ်က့ၤလၢ ပှၤမုၣ်ကနၢပူၤန့ၣ်လီၤ. ဒီးအဝဲန့ၣ်အဃိန့ၣ် ပမ့ၢ်ကွၢ်ကဒါက့ၤပှၤသၢဖု, မ့မ့ၢ်ယ့ၣ်ၡူးဒုး သးအိၣ်ဧါ, တအိၣ်ဧါတဖျါဘၣ်. သးန့ၣ်မၢဆူၣ်, သးန့ၣ်ဆှၢထီၣ်ဆူ ပှၤမုၣ်ကနၢအဃိန့ၣ် အဝဲဘၣ်လဲၤလီၤ. မ့မ့ၢ်စီၤမိၤၡ့န့ၣ် ခီဖျိလၢအဝဲမၤသံဘၣ်တၢ်အဃိန့ၣ် ဘၣ်ဃ့ၢ်ဆူပှၤမုၣ်ကနၢ, ဝံၤဒီးလၢခံကစၢ်ယွၤကိးထီၣ်အီၤ, ဒီးအဝဲ လ့ၣ်တပၤဒုး ကစၢ်ယွၤအသုးကျဲၤ, လ့ၣ်တပၤဒုးအခီဖျိလၢအဝဲအဃိန့ၣ်, မ့မ့ၢ်အံၣ်စရ့လးဖိန့ၣ် မ့ၢ်လၢမတၤအဃိလဲၣ်. အကစၢ်ဒၣ်ဝဲအဃိ, အကစၢ်ဒၣ်ဝဲအဃိန့ၣ် အဝဲသ့ၣ်အနီၢ်ကစၢ်ဒၣ်ဝဲတၢ်ကဒူးကဒ့ၣ်အဃိန့ၣ် ဘၣ်အိၣ်လၢပှၤမုၣ်ကနၢန့ၣ်လီၤ. အဝဲန့ၣ်အဃိန့ၣ် ဖဲန့ၣ်န့ၣ် လံာ်ဖိတဘ့ၣ်အတၢ်တဲန့ၣ် ဘၣ်မနုၤအဃိ ပဝဲသ့ၣ်တဖၣ် ပဘၣ်အိၣ်လၢပှၤမုၣ်ကနၢပူၤလဲၣ်. တၢ်သံကွၢ်စ့ၢ်ကီးထီၣ်ဘၣ်ယသး, ဒီးအဝဲန့ၣ်အဃိန့ၣ် ဖဲအဝဲဟ့ၣ်ပှၤ ဟ့ၣ်တၢ်စံးဆၢသၢခါဒီး ဘၣ်မနုၤအဃိပဘၣ်အိၣ်လၢ ပှၤမုၣ်ကနၢလဲၣ်. တၢတခါန့ၣ် ကစၢ်ယွၤအဲၣ်ဒိးမၤကွၢ်ဝဲဒၣ် ပှၤကညီအဃိန့ၣ် ပာ်ပှၤလၢပှၤမုၣ်ကနၢ. ခံခါတခါ ကစၢ်ယွၤအဲၣ်ဒိးသိၣ်လိပှၤကညီအဃိန့ၣ် ပာ်ပှၤလၢပှၤမုၣ်ကနၢအပူၤ. သၢခါတကထါဒီးအကတၢၢ်တခါန့ၣ် ကစၢ်ယွၤအဲၣ်ဒိးကတဲာ်ကတီၤပှၤတဂၤဘၣ်တဂၤမ့ၢ် ပှၤတကလုာ်တဖုမ့ၢ်ဂ့ၤအဃိန့ၣ် ပာ်ပှၤလၢပှၤမုၣ်ကနၢ. အဝဲန့ၣ်အဃိန့ၣ် တနံၤညါအံၤ ပအဲၣ်ဒိးမၤလိသကိးတၢ်ဂ့ၢ်သၢခါအဝဲန့ၣ်လီၤ. အခဲအံၤစ့ၢ်ကီး ပအိၣ်လၢပှၤမုၣ်ကနၢအပူၤ, ပတအိၣ်လၢကီၢ်ကနၤဧၣ်ပူၤဒံးဘၣ်. ဘၣ်ဆၣ်သနာ်က့တယံာ်ဘၣ်ဒီး ပကဝီၤနုာ်လၢကီၢ်ကနၤဧၣ်အပူၤန့ၣ် ကစၢ်ယွၤအဲၣ်ဒိးသိၣ်လိပှၤတၢ်ဂ့ၢ်သၢခါန့ၣ် ပအဲၣ်ဒိးမၤလိတၢ်ဂ့ၢ်သၢခါန့ၣ်လီၤ. တၢတခါ မုၢ်ကပတဲတ့ၢ်လံအသိး ကစၢ်ယွၤအဲၣ်ဒိးမၤကွၢ်ပှၤ, အဲၣ်ဒိးမၤကွၢ်ပှၤ. မုၢ်ကပမ့ၢ်တဲလၢအဆိကတၢၢ် ပကကွၢ်က့ၤ အဝဲန့ၣ် ကစၢ်ယွၤဆှၢထီၣ်ဆူ ပှၤလၢမုၣ်ကနၢ, ပှၤမုၣ်ကနၢအပူၤန့ၣ် အဲၣ်ဒိးမၤကွၢ်ပှၤအဃိန့ၣ်လီၤ. တၢတခါပမ့ၢ်ကွၢ်စီၤမိၤၡ့န့ၣ် ဖဲအအိၣ်လၢနီပူၤအခါန့ၣ် ပမ့ၢ်တဲလၢ ပခ့ခါဆၢကတီၢ်အကျိာ်ဘၣ်နီၤ စီၤပၤအဖိခွါဧၢနီၤ, မ့ၢ် အိၣ်လၢအဲၤကူပတူးနီပူၤအဃိန့ၣ် ဒ်စီၤပၤဖိခွါတဂၤအသိးဒုး မ့မ့ၢ်နၤယၤယၤလၢယၤလၢယမ့ၢ်အိၣ်လၢစီၤမိၤၡ့အလီၢ်ဒုး ယကမၤထီၣ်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 လီၤန့ၣ်နီၤ, ယၤ ယၤ ယၤတဖျၢၣ်. ဒီးပမ့ၢ်ကွၢ်န့ၣ် စီၤမိၤၡ့န့ၣ် ကစၢ်ယွၤအိၣ်ဒီးတၢ်တိာ်လၢ ကဃုထၢထီၣ်မတၤလဲၣ်, ကဆှၢအံၣ်စရ့လးဖိဆူ ကီၢ်တၢ်စံးပာ် မ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်လၢ ဖၤရိၤအနီပူၤ, အံၣ်စရ့လးစ့ၢ်ကီးအိၣ်ဝဲဒၣ်လၢ ဖ ဖၤရိၤအနီၢ်ဖဲန့ၣ်လီၤန့ၣ် အဘၢၣ်ကဝီၤဖဲန့ၣ်လီၤ. ဘူၣ်ဘူၣ်ဖိလီၤ. ဘူၣ်ဘူၣ်ဖိလီၤ. ကစၢ်ယွၤမ့ၢ်တဲလၢစီၤမိၤၡ့အိၣ်ဆှၢဒီး သ့လီၤ. ဘၣ်ဆၣ်သနာ်က့အိၣ်လၢနီပူၤန့ၣ် ကစၢ်ယွၤမၤကွၢ်ဝဲဒၣ်လၢ ဒုးထံၣ်ဝဲဒၣ်တၢ်ကွၢ်ဆၢၣ်မဲာ်တခါလၢ အပှၤကလုာ်ဒီးပှၤအဲၤကူပတူး လီၤခီန့ၣ် မုၢ်ကၢၢ် စီၤမိၤၡ့န့ၣ် ပမ့ၢ်တဲလၢပူၤန့ၣ် အဲၣ်အပှၤကလုာ်န့ၣ်ဖျါလီၤ. တဘျီခီန့ၣ် တၢ်မၤဆါအပှၤကလုာ်တဘျီခီန့ၣ် အဝဲမၤတဲာ်တဲာ်လီၤ. စရီပမ့ၢ်တဲလၢအပူၤန့ၣ် လၢအဝဲဒၣ်အသးပူၤန့ၣ် ယၤဝဲအံၤန့ၣ် ဒိၣ်စိဒံးအဖိန့ၣ် ခီဖျိလၢတၢ်မၤဝဲန့ၣ်အဃိန့ၣ် ကစၢ်ယွၤဆှၢအီၤဆူပှၢ်မုၢ်ကနၢကီၢ်မံဒံယၤအပူၤန့ၣ်လီၤ. ဖဲန့ၣ်န့ၣ် အဝဲအတၢ်မၤန့ၣ် စီၤပၤအဖိခွါဆူ ဘၣ်ကွၢ်က့ၤအမံၤပှၢ်အသိး ခီဖျိန့ၣ် အလီၢ်အလၤက့ၤဖုၣ်က့ၤ, က့ၤဖုၣ်က့ၤဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ပမ့ၢ်ကွၢ်ကဒါက့ၤ ခံမိၤၡ့အဆၢဒိၣ် 3 ဖဲန့ၣ်န့ၣ် အဝဲထံၣ်ကစၢ်ယွၤလၢသ့ၣ်တၢ်ဆူၣ်ဝံၤတဘျီဃီန့ၣ် ကစၢ်ယွၤကိးထီၣ်စီၤမိၤၡ့အခါန့ၣ် တၢ်ကတိၤလၢစီၤမိၤၡ့စံးဆၢန့ၣ် ပအဲၣ်ဒိးဖးတစဲးစ့ၢ်ကီးန့ၣ်လီၤ. တဲဝဲဒၣ်, ဒီးစီၤမိၤၡ့စံးဘၣ်ယွၤ, ယဲဒၣ်အံၤ ယမ့ၢ်မတၤတဂၤလၢ ယကလဲၤဆူဖၤရိၤအအိၣ်, ဒီးဒုးဟးထီၣ်ကွံာ်ပှၤအံၣ်စရ့လးဖိလၢအဲၤကူပတူးအပူၤန့ၣ်လဲၣ်. ယဲဒၣ်အံၤယမ့ၢ်မတၤလဲၣ်. ခီဖျိန့ၣ် လၢအသးပူၤန့ၣ် ယၤအသးတမ့ၢ်တအိၣ်လၢၤဘၣ်. ယမ့ၢ်မတၤလဲၣ်ဒီး အခီပညီန့ၣ် တၢ်တသ့ၣ်ညါတၢ်မနုၤဘၣ်လၢၤဘၣ်. တၢ်ကဆှၢအံၣ်စရ့လးတဖုအံၤအဂီၢ်န့ၣ် တၢ်ဂံၢ်တၢ်ဘါတအိၣ်ဘၣ်, တၢ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်သးသ့ၣ်ညါတအိၣ်ဘၣ်, ယမ့ၢ်မတၤလဲၣ်. တုၤမ့ၢ်ကစၢ်ယွၤသ့ၣ်ညါက့ၤစီၤမိၤၡ့အသးတဘျီဃီန့ၣ် စးထီၣ်ဖဲန့ၣ်န့ၣ် ကစၢ်ယွၤသူအီၤန့ၣ်လီၤ. ကစၢ်ယွၤမၤကွၢ်အီၤလီၤတံၢ်လီၤဆဲးန့ၣ်လီၤ. ဒီးပမ့ၢ်ကွၢ်က့ၤ မုၢ်ကၢၢ်လံာ်မးသဲအဆၢဒိၣ် 4 စ့ၢ်ကီး, ကစၢ်ယွၤ မုၢ်ကၢၢ်ယွၤအသးဆှၢမၢကစၢ်ခရံာ်ဆူပှၢ်မုၢ်ကနၢကဒိးတၢ်လ့ပစီလၢမုၣ်ကီၤလံၢ်. ဘၣ်ဆၣ်သနာ်က့ တၢ်လ့ပစီအိၣ်သၢခါန့ၣ် ဘၣ်တၢ်ကွဲးတၢ်လၢမးသဲဒီးလူၤကၣ်အပူၤ. သၢခါလၢာ်န့ၣ် ပမ့ၢ်ကွၢ်န့ၣ် ကစၢ်ယ့ၣ်ၡူးန့ၣ် ဒ်အမ့ၢ်ယွၤအဖိတအိၣ်န့ၣ် အဝဲတမၤနၢၤလၢအဂံၢ်အဘါဘၣ်. မုၣ်ကီၤလံၢ်မ့ၢ်လ့ပစီတၢ်တခါန့ၣ် အဝဲစံးဆၢက့ၤလၢတၢ်မနုၤလဲၣ်. တၢ်ကွဲးသး, တၢ်ကွဲးသး. အခီပညီန့ၣ် အဝဲအစိကမီၤအဝဲတမၤနၢၤဘၣ်. မၤနၢၤက့ၤမုၣ်ကီၤလံၢ်လၢ ယွၤအကလုၢ်ကထါလီၤ. အခီပညီန့ၣ် တၢ်မၤကွၢ်အဝဲအံၤန့ၣ် မ့မ့ၢ် ယ့ၣ်ၡူး, မ့မ့ၢ်စီၤမိၤၡ့န့ၣ် မၤနၢၤဝဲဒၣ်. မ့မ့ၢ်အံၣ်စရ့လးဖိအီၤ, အံၣ်စရ့လးဖိဒုး ကဒူးကဒ့ၣ်တၢ်, ကဒူးကဒ့ၣ်တၢ်အဃိန့ၣ် အဝဲသ့ၣ်ဒုး တၢ်မၤကွၢ်အဝဲအံၤန့ၣ် အဝဲသ့ၣ်ဆူဝဲဒၣ်န့ၣ်လီၤ. ဒီးအဝဲန့ၣ်အဃိန့ၣ် ဖဲအံၤ ကစၢ်ယွၤဆှၢထီၣ်ပှၤဆူပှၢ်မုၢ်ကနၢန့ၣ် တၢ်ဂ့ၢ်တၢတခါန့ၣ် ကမၤကွၢ်တၢ်. ဘၣ်ဆၣ်သနာ်က့ ကမၤတၢ်ကွၢ်အပူၤန့ၣ် အခဲအံၤပအိၣ်လၢတၢ်မၤကွၢ်ခဲလၢာ်လီၤ. ပကမ့ၢ်ပှၤသ့ၣ်တဖၣ်လၢအမၤနၢၤဒ်သိးယ့ၣ်ၡူးဒီးစီၤမိၤၡ့ဧါ, မ့တမ့ၢ်ဒီး ပကမ့ၢ်ပှၤသ့ၣ်တဖၣ်လၢအဆူဒ်သိးအံၣ်စရ့လးဖိဧါန့ၣ် အဝဲဝဲပဂီၢ်တၢ်သံကွၢ်လီၤ. လၢညါယၤစ့ၢ်ကီး ယကဒူးကဒ့ၣ်တၢ်လီၤ. ဘၣ်ဆၣ်သနာ်က့အခဲအံၤ ယမၤလိန့ၢ်တၢ်အဝဲအံၤတဘျီဃီန့ၣ် ယဖးဘၣ်လံာ်ဖိတဘ့ၣ်ဒီး စီၤလူးဧၢ, နမ့ၢ်ကဒူးကဒ့ၣ်တၢ်ဒီး နကဲထီၣ်ဒ်သိးအံၣ်စရ့လးလီၤ. တၢ်မၤကွၢ်အဝဲအံၤ နဆူလံ. နဘၣ်ကွၢ်လိက့ၤယ့ၣ်ၡူး မၤနၢၤလၢယွၤကလုၢ်ကထါ, နဘၣ်ကွၢ်လိစီၤမိၤၡ့, အဝဲတလဲၤက့ၤလၢအဂံၢ်အဘါလၢၤဘၣ်. တၢ်မၤကွၢ်လၢပအိၣ်လၢ ပှၢ်မုၢ်ကနၢန့ၣ် ပကမ့ၢ်ပှၤသ့ၣ်တဖၣ်က့ၤ ကွၢ်ထံက့ၤပတၢ်မ့ၢ်တၢ်ဒီး ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်န့ၣ် အဝဲအံၤတၢ်ဂ့ၢ်တၢတခါန့ၣ်လီၤ. ခံခါတခါ, ခံခါတခါန့ၣ် တဲဝဲဒၣ် ကစၢ်ယွၤဆှၢထီၣ်ပှၤဆူပှၢ်မုၢ်ကနၢန့ၣ် ဒ်သိးကသိၣ်လိပှၤအဂီၢ်, ကသိၣ်လိပှၤအဂီၢ်. အခီပညီန့ၣ် တနံၤညါအံၤ မုၢ်ကပသရၣ်မုၣ်သ့ၣ်တဖၣ် မ့ၢ်ဆဲးလီၤသးအခါန့ၣ် အဝဲသ့ၣ်တဲဝဲဒၣ် သးဟဲမၤလိတၢ်လၢဆီထံသီ လၢသရၣ်ဒိၣ်အဲၣ်လီၤလးဒီးအတၢ် ခီပညီန့ၣ် ခိၣ်နၢ်သ့ၣ်တဖၣ်အခီၣ်ထံး တၢတနံၤ ခံနံၤတနံၤလံ. အဝဲအံၤန့ၣ် လိၤက့ၤလၢယတၢ်ကစီၣ် ကၠၢ်နးနးလီၤ. အခဲယဲယလဲၤအိၣ်လၢဆီထံသီ, ဆီထံသီ ယလဲၤအိၣ်လၢဖးဒိၣ်ပျီ, တဘျီဃီယသံကွၢ်ကစၢ်ယွၤ အခဲ ယမၤ walk in prayer ဘၣ်နီၤ, လၢပထီၣ်လံာ်စီဆှံကၠိခါန့ၣ် ပှၤသိၣ်လိပှၤလၢနမ့ၢ်ဟးန့ၣ် ဟးတမ့ၢ်တၢ်ဟဲလၢတဟးဘၣ်, နဘၣ်ဘါယွၤ. ဒီးတဘျီဃီယသံကွၢ်ကစၢ်ယွၤဧၢ, နဟဲပာ်ယၤဖဲအံၤန့ၣ် ဘၣ်မနုၤအဃိလၢ တၢ်တိာ်တၢ်မနုၤလဲၣ် ယသံကွၢ်အီၤနီၤ. ဘၣ်ဆၣ်သနာ်က့ ကစၢ်ယွၤသိၣ်လိယၤတၢ်အါမးလီၤ. ဒီးလၢညါအခါဒုးပအိၣ်လၢ အဝဲန့ၣ် လံာ်စီဆှံကၠိအခါဒီး ပတၢ်ရ့လိာ်ဘၣ်ထွဲအါဒၣ် အဝဲန့ၣ်လီၤန့ၣ် အိၣ်ဘှံးနံၤအိၣ်ဘှံးနံၤစ့ၢ် အိၣ်ထဲပဟးလီၤတၢ်အိၣ်ဖှိၣ်ဖူကၠါမ့ၢ်နီၤ. အခဲအံၤ ယဟးရ့လိာ်ဘၣ်ဒီး တၢ်အိၣ်ဖှိၣ်ဖူစဲအါစဲဒီး ယသ့ၣ်ညါတၢ်အိၣ်ဖှိၣ်သရၣ်တၢ်ဖံးတၢ်မၤတခါတညီဘၣ်. ယမ့ၢ်တဲတီတီန့ၣ် တညီဘၣ်. ဝဲပကၠိသရၣ်သမါအတၢ်မၤန့ၣ် ညီပသ့ၣ်လီၤ. ပသိၣ်လိတၢ်ဝံၤဒီး ကၠိဖိမ့ၢ်အဲၣ်ဒိးမၤကမၣ်တၢ်တခါန့ၣ် ပကွၢ်တၢ်လံာ်နဲၣ်ကျဲဝံၤဒီးတၢ်ဂ့ၢ်တၢ် ရှဲပသ့ၣ်လီၤ. ဟ့ၣ်တၢ်အိၣ်ဖှိၣ်သရၣ်အတၢ်မၤန့ၣ် တၢ်ခါဘၣ်ဒူထီၣ်အါဒိၣ်န့ၣ် ပဝဲလံာ်စီဆှံကၠိသရၣ်သမါသ့ၣ်တဖၣ်န့ၣ် ယပလၢၢ်ဘၣ်က့ၤမး. ဒီးဖဲန့ၣ်မး ယကိးကၠ့စၢ်သ့အါထီၣ်မးနီၤ. ကစၢ်ယွၤအဲၣ်ဒိးသိၣ်လိတၢ် ဆိုတော့ ခဲအံၤလၢပှၤမုၣ်ကနၢ ပအိၣ်လၢပှၤမုၣ်ကနၢပူၤလံ. တၢ်ဂ့ၢ်ခံခါတခါန့ၣ် ကစၢ်ယွၤန့ၣ် အဲၣ်ဒိးသိၣ်လိတၢ်. မုၢ်ကစီၤမိၤၡ့ ကစၢ်ယွၤသိၣ်လိအီၤဒ်လဲၣ်. အိၣ်လၢနီပူၤအခါန့ၣ် ယၤယမ့ၢ်စီၤပၤအဖိခွါ, အိၣ်လၢယၤ, ယၤ, ယၤလီၤ. ဘၣ်ဆၣ်သနာ်က့ တုၤအတုၤလၢကီၢ်မံဒံယၤအနံၣ် 40 ကွၢ်ပသ့ၣ်အမံၤပှၢ်အသိဝံၤတဘျီခီန့ၣ် ယၤတဖျၢၣ်န့ၣ် လဲၤဟါမၢ်ကွံာ်ဒ်လဲၣ်တမံၤ, က့ၤသံလီၤ, က့ၤသံကွၢ်လီၤက့ၤအသး, ဒီးသံကွၢ်က့ၤကစၢ်ယွၤ, ယကဘၣ်ဆှၢပှၤအံၣ်စရ့လးဖိန့ၣ် ယမ့ၢ်မတၤလဲၣ်. ယမ့ၢ်မတၤလဲၣ်. ဒီးတဲယကတိၤတၢ်တသ့ဘၣ်. ယကဘၣ်လဲၤဒ်လဲၣ်. ခီဖျိန့ၣ် အဝဲသ့ၣ်ညါလီၤက့ၤအသးလီၤတံၢ်လီၤဆဲးလၢ တၢ်တမ့ၢ်မတၤမးဘၣ်. ဒီးအခဲအံၤလၢယနာ်လၢပှၤအိၣ်လၢဖဲအံၤသ့ၣ်တဖၣ် သုလဲၤခီဖျိသုမုၢ်နံၤမုၢ်သီန့ၣ် သုတၢ်ကူၣ်ဘၣ်ကူၣ်သ့, သုကျိၣ်စ့, သုတၢ်ထူးတၢ်တီၤအဃိမ့ၢ် ယွၤတၢ်ဆှၢအဃိလဲၣ်. ယွၤတၢ်ဆှၢ တနံၤတနံၤပမ့ၢ်ကွၢ်က့ၤလီၤတံၢ်လီၤဆဲးန့ၣ် ပထံၣ်ဘၣ်က့ၤလၢယွၤတၢ်, ယွၤသိၣ်လိဘၣ်. အခဲအံၤ ယယောက်ဖစးထီၣ်လၢအဝဲ စစ်ရှောင် ပမီၢ်တၢ်ကဲထီၣ်ဝဲဒၣ် အဝဲဟဲအိၣ်ဒီးယၤလၢလါ December ကတၢၢ်ဒၣ်န့ၣ် ဖဲန့ၣ်အခါန့ၣ် အတၢ်ကတိၤဒၣ် အဝဲန့ၣ် ဟးကွၢ်ဝဲဒၣ် အဝဲဒၣ်ကတိၤပှၤကညီကီၢ်တကၠီဘၣ်အဃိန့ၣ် အဝဲဟးကွၢ်ဝဲဒၣ်မူက Miracle Maker လၢ YouTube ပူၤမ့ၢ်ဂ့ၤ, လၢ Facebook ပူၤမ့ၢ်ဂ့ၤ, အိၣ်ထဲပှၤမၤတၢ်လီၤလးန့ၣ် အကွၢ်ဝဲဒၣ်ကွၢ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 ်ဝံၤဒီး ဖဲဒီး Sunday Sunday ဆို ယသိၣ်လိ Bible study လၢအဝဲန့ၣ်ဒီး တၢ်ဂ့ၢ်ဝဲန့ၣ် ရှဲယသိၣ်လိ အဝဲထိၣ်သတြီၤတၢ်, ထိၣ်သတြီၤတၢ် အတၢ်ကတိၤတဖျၢၣ်လၢယခိၣ်နူာ်ပူၤဆၢနုာ်ခါန့ၣ် ဆၢထီခါန့ၣ် အဝဲတဲဝဲဒၣ် ကွၢ်ဝဲဒၣ်မူကပှၤမၤဝဲဒၣ်တၢ်လီၤလးတၢ်မနုၤတၢ်မနုၤဒီး ပဝဲပှၤခရံာ်ဖိအခဲအံၤရှဲန့ၣ် ပတၢ်စူၢ်တၢ်နာ်လီၤတံၢ်ဧါတလီၤတံၢ်ဧါန့ၣ် ဖျါဒဲး. ပမ့ၢ်ထံၣ်တၢ်လီၤလးမးလီၤ, ပအဲၣ်ဒိးနာ်ဝဲဒၣ်, လၢပမဲာ်ညါတၢ်လီၤလးမ့ၢ်ကဲထီၣ်မးလီၤ, ပအဲၣ်ဒိးနာ်ဝဲဒၣ်ဒဲး. ဘၣ်ဆၣ်သနာ်က့န့ၣ်ဒဲး, တၢ်လီၤလးန့ၣ်အိၣ်လၢပမဲာ်ညါမ့ၢ်ပလီၢ်ခံလဲၣ်. အါလၢပမဲာ်ညါမ့ၢ်ပလီၢ်ခံလဲၣ်. ဒီးအတၢ်ကတိၤယက ကွၢ်ကဒါက့ၤပတၢ်လီၢ်ခံဒဲး, ကစၢ်ယွၤဆှၢပသ့ပှၤလီၤလိၢ်လီၤလးန့ၣ် အဝဲန့ၣ်တမ့ၢ်တၢ်လီၤလး မ့ၢ်ဧါ. ဒီးတုၤမ့ၢ်ယဆိကမိၣ်က့ၤ အံၤမ့ၢ်မးန့ၣ်, တနံၤတနံၤဘၣ်နီၤ တၢ်လဲၤခီဖျိလၢပဘၣ်လဲၤခီဖျိတၢ်ရှဲန့ၣ် အိၣ်ထဲကီခဲလီၤ. ဘၣ်ဆၣ်သနာ်က့ ကီခဲကိၢ်ဂီၤသနာ်က့န့ၣ် ပလဲၤခီဖျိသ့ခဲလၢာ်န့ၣ် အဝဲမ့ၢ်တၢ်မနုၤလဲၣ်. တၢ်လီၤလးလၢယွၤမၤပှၤလီၤ. တလိၣ်တၢ်မဲာ်ညါဘၣ်. ကွၢ်ကဒါက့ၤတၢ်လီၢ်ခံဒၣ်လဲာ်န့ၣ် အိၣ်ထဲတၢ်လီၤလးအဃိန့ၣ်, အဝဲန့ၣ်မ့ၢ်ဝဲဒၣ် ယွၤဆှၢပှၤမးလံ. အဝဲတၢ်လီၤလးလၢပဂီၢ် တလိၣ်ကစၢ်ယွၤပျးလၢပမဲာ်ညါ ပှၤကနဲဘၣ်. နကွၢ်ကဒါက့ၤတၢ်လီၢ်ခံဒၣ်လဲာ် အိၣ်ထဲတၢ်လီၤလးလီၤ. အတၢ်ကတိၤတဖျၢၣ်န့ၣ် ဘၣ်က့ၤယသးလီၤ. ဘၣ်က့ၤသး ပတထံၣ်ယွၤအတၢ်လီၤလးလၢအမၤတ့ၢ်ဘၣ်. မ့ၢ်ဒီးပအဲၣ်ဒိးကွၢ်တၢ်တၢ်မဲာ်ညါလီၤ. ဒီးအဝဲန့ၣ်အဃိန့ၣ် တနံၤညါအံၤ ယွၤသိၣ်လိပှၤ ယွၤသိၣ်လိမတၤလဲၣ်န့ၣ် ယွၤသိၣ်လိဝဲဒၣ် စီၤမိၤၡ့ လၢကမ့ၢ်ပှၤတဂၤလၢအသ့ၣ်ညါထံၣ်ထီၣ်က့ၤတၢ်. ခံခါတခါ ကစၢ်ယွၤ ကစၢ်ခရံာ်စ့ၢ်ကီး မုၢ်ကၢၢ်ပတဲဝဲဒၣ်လၢ အခီပညီန့ၣ် ကစၢ်ယွၤသိၣ်လိအီၤဒ်လဲၣ်. အဝဲလဲၤအိၣ်လၢပှၢ်မုၢ်ကနၢ တုၤမ့ၢ်အဝဲအဲၣ်ဒိးအီၣ်တၢ်တဘျီဃီန့ၣ် အခီပညီန့ၣ် အံၣ်စရ့လးအပှၢ်မုၢ်ကနၢဒုတမ့ၢ်ဒ်သိးပပှၢ်မုၢ်ကနၢ တအိၣ်လၢသ့ၣ်ပှၢ်ဘၣ်. တအိၣ်လၢသ့ၣ်ပှၢ်ဘၣ် အိၣ်ထဲတၢ်လ့ခိၣ်လီၤ. တၢ်လ့ခိၣ်မးန့ၣ် ပမုၢ်ကၢၢ်ပတဲလၢ လၢၢ်ပြံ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 ဆဲန့ၣ် နမ့ၢ်ဟဲပၢမ့ၢ်သးဝံၤလံန့ၣ် နတၢ်ထံၣ်ဆဲဂ့ၤလၢၤဧါ. တဂ့ၤလၢၤဘၣ်တဘျီဃီန့ၣ် အဝဲသ့ၣ်အီၣ်ဝဲဒၣ် bread ပေါင်မုန့် မ့ၢ်နီၤ. ဆိုတော့ လၢၢ်ပြံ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 ဆဲန့ၣ် လီၤဂာ်ဒ်သိးတၢ်မနုၤလဲၣ်. ပေါင်မုန့် ဖိတဖျၢၣ်တဖျၢၣ်တဘျီဃီန့ၣ် မုၣ်ကီၤလံၢ် လ့ပစီတၢ်အဆိကတၢၢ်န့ၣ် နနီၢ်ခိတၢ်လိၣ်အဖီခိၣ်န့ၣ် အဝဲဃ့ဒၣ်လၢ နနီၢ်ခိကဃ့တၢ်မနုၤလဲၣ်. အဝဲန့ၣ်အဃိန့ၣ် မ်လၢၢ်တဖၣ် ဒုးကဲထီၣ်ကိၣ်မး, နမ့မ့ၢ်ယွၤအဖိ. ဘၣ်ဆၣ်သနာ်က့န့ၣ် ဖဲအံၤ ယ့ၣ်ၡူးတဲဝဲဒၣ် ယွၤအကလုၢ်ကထါတဲဝဲဒၣ်ဒ်လဲၣ်. ခီဖျိန့ၣ် အဝဲမၤနၢၤက့ၤဒ်သိးလၢ ယွၤအကလုၢ်ကထါန့ၣ်လီၤ. မ့မ့ၢ်အံၣ်စရ့လးဖိအီၤ ကစၢ်ယွၤသိၣ်လိ, သိၣ်လိပမ့ၢ်န့ၣ် စးထီၣ်လၢအထွါထီၣ်လၢ ကီၢ်ကနၤဧၣ်န့ၣ် မ့ၢ်အဲၣ်ဒိးအီၣ် ကိၣ်မၤနါ, မ့ၢ်အဲၣ်ဒိးတၢ်ညၣ်, ထံခၣ်, ကစၢ်ယွၤကျဲတၢ်ခဲလၢာ်လီၤ. ဘၣ်ဆၣ်သနာ်က့ တၢ်ကဒူးကဒ့ၣ်ဟါမၢ်, တၢ်ကဒူးကဒ့ၣ်တဟါမၢ်ဘၣ်အဃိန့ၣ် စိၤတစိၤအဝဲန့ၣ်န့ၣ် ဘၣ်သံကွံာ်လၢပှၤမုၣ်ကနၢ, ဒီးအဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢယမၤလိန့ၢ်တၢ်န့ၣ် ကစၢ်ယွၤသိၣ်လိပှၤ ဘၣ်ဆၣ်သနာ်က့ ပမ့ၢ်တဆီတလဲဘၣ်ဒုး ပလီၤဂာ်ဒ်သိး အံၣ်စရ့လးစိၤတၢတစိၤလၢ တထံၣ်ဘၣ်ကီၢ်ကနၤဧၣ်ဒီး ကသံလၢပှၤမုၣ်ကနၢန့ၣ်, အဝဲဒုးတမ့ၢ်ယဆါဘၣ်န့ၣ်နီၤ, ယမၤလိန့ၢ်တၢ်လၢအဝဲတခီ, ပမ့ၢ်ကဒူးကဒ့ၣ်တၢ်ဒုး ပတထံၣ်ဘၣ် ကီၢ်တၢ်စံးပာ်, အဝဲန့ၣ်ကကဲထီၣ်ဧါ, ယဂီၢ်တၢ်ဆိကမိၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢပမၤလိန့ၢ်တၢ်န့ၣ် ကစၢ်ယွၤဆှၢပှၤဆူပှၤမုၣ်ကနၢန့ၣ် ဒ်သိးကသိၣ်လိပှၤလၢ ကသ့ၣ်ညါက့ၤ ကထံၣ်ပလၢၢ်ဘၣ်က့ၤ ယွၤအတၢ်မၤလီၤလး, ဒီးကအုၣ်ဘၣ်က့ၤယွၤအတၢ်မၤလီၤလး, မ့မ့ၢ်တခီသုကဒူးကဒ့ၣ်တၢ်ဒ်သိးအံၣ်စရ့လးတဂ့ၤန့ၣ် အဝဲပမၤလိန့ၢ်တၢ် တၢ်ဂ့ၢ်ခံခါတခါန့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် ကစၢ်ယွၤဆှၢပှၤဆူအံၣ်စရ့လး လၢပှၤမုၣ်ကနၢန့ၣ် တဲဝဲဒၣ် ဒ်သိးကကတဲာ်ကတီၤပှၤ, ကကတဲာ်ကတီၤပှၤလၢ ပကကဲထီၣ်တၢ်တခါခါအဂီၢ်န့ၣ်လီၤ. ကစၢ်ယွၤကတဲာ်ကတီၤပှၤဘၣ်နီၤ. ဒီးမုၢ်ကသရၣ်စၣ်စံသ့ၣ်တဖၣ် မ့ၢ်ဆဲးလီၤသးလီၤ. ပဟဲအိၣ်တ့ၢ်လံ ဆီထံးသီ 2 နံၣ် 3 နံၣ်, ကစၢ်ယွၤကတဲာ်ကတီၤသုလီၤ. မုၢ်တနံၤသုမ့ၢ်ဖျိ သုမ့ၢ်က့ၤဘၣ်ဒီး သုကဘၣ်က့ၤကဲထီၣ်က့ၤတၢ်တခါခါအဂီၢ်နီၤ. ဘၣ်ဆၣ်သနာ်က့ ဖဲသရၣ်ဒိၣ် တနံၤတဂီၤညါလၢပတဲလိာ်သးအခါန့ၣ် သရၣ်ဒိၣ်က့ၤဖးဟဲအခါန့ၣ် သရၣ်ဒိၣ်အဲၣ်လီၤလၢ်ဒီး train ပသ့ၣ်လီၤတံၢ်လီၤဆဲးလီၤ. အပှၤရှဲလၢအဲၣ်ဒိးက့ၤပသ့ၣ်လီၤ. တုၤမ့ၢ်က့ၤကဒါက့ၤဒုး က့ၤကဲဒၣ်ဒိၣ်ယ့ဒိၣ်ယ့ဒုး အဝဲဒုးတဟိဒံးဘၣ်. အဝဲပသရၣ်ဒိၣ်ခံဂၤတၢ်တဲဘၣ်နီၤ. မ့ၢ်အဝဲတခါတၢ်မ့ၢ်တၢ်တီတခါန့ၣ်လီၤ. ကစၢ်ယွၤကတဲာ်ကတီၤပှၤလၢတၢ်မနုၤအဂီၢ်လဲၣ်. ပမ့ၢ်ကွၢ်ပှၤသၢဂၤအဖီခိၣ်န့ၣ် ပထံၣ်ဘၣ်ဒၣ်တၢ်ဂ့ၢ်တခါလီၤ. ကဆှၢပှၤဂီၢ်မုၢ်အဂီၢ်န့ၣ်လီၤ. ကဆှၢပှၤဂီၢ်မုၢ်. ပမ့ၢ်ကွၢ် စီၤမိၤၡ့, ကစၢ်ယွၤကတဲာ်ကတီၤလၢနီၢ်ပူၤ, ကစၢ်ယွၤကတဲာ်ကတီၤလၢ ပှၤမုၣ်ကနၢပူၤ, တၢ်ခံခါလၢာ်န့ၣ် ကဆှၢမတၤအဂီၢ်လဲၣ်, ကဆှၢအံၣ်စရ့လးဖိအဂီၢ်လီၤ. ဘၣ်ဆၣ်သနာ်က့ အဝဲကဲထီၣ်က့ၤ ဒ်ယွၤတိာ်ပာ်ဝဲဒၣ်အသိးအဃိန့ၣ် အဝဲဆှၢဘၣ်အံၣ်စရ့လး. မ့မ့ၢ်ယ့ၣ်ၡူးအီၤ, ယ့ၣ်ၡူးစ့ၢ်ကီး ပဖးဘၣ်ဝဲနီၤ a hero with a thousand face လံာ်ဖိတဘ့ၣ်န့ၣ် အဝဲန့ၣ် ယကးယၤလီၤ. ဒီးတဲဝဲဒၣ် အဝဲအတၢ်တဲအါမးအကျါန့ၣ် အဝဲထိၣ်သတြီၤဝဲဒၣ်ဟီၣ်ခိၣ်အတၢ်ဘူၣ်တၢ်ဘါအကျါန့ၣ် ခီမ့ၢ်န့ၣ် ဟီၣ်ခိၣ်အတၢ်ဘူၣ်တၢ်ဘါခဲလၢာ်န့ၣ် ဖယါလီ မ့ၢ်ပယီၤစိၤလဲၣ် တချုးကဲဖယါလီခါန့ၣ် အဝဲဘၣ်လဲၤခီဖျိတၢ်ဆဲးဝဲနီၤ. အခဲအံၤယ့ၣ်ၡူးစ့ၢ်ကီး တချုးလၢအဝဲမၤ ပာ်အမူဒါ ပာ်ဟ့ၣ်လီၤအမူဒါအခါန့ၣ် အဝဲဘၣ်လဲၤခီဖျိတၢ်ဝဲအံၤ. အဒိအဝဲမ့ၢ်တနၢၤဝဲအံၤန့ၣ် အဝဲမ့ၢ်လီၤတဲာ်ကွံာ်လံ တၢ်တိာ်ဝဲန့ၣ် ဟးဂီၤကွံာ်လံ. ဆှၢယွၤအပှၤဂီၢ်မုၢ်န့ၣ်လဲၣ် တန့ၢ်လၢၤဘၣ်. တန့ၢ်လၢၤဘၣ်အဃိန့ၣ် ဘၣ်ဆၣ်သနာ်က့ အဝဲမၤနၢၤဝဲဒၣ်ဝဲအဃိန့ၣ် အခဲအံၤကဲထီၣ်က့ၤတၢ်လၢအဆှၢပှၤလၢတၢ်အုၣ်က့ၤခီၣ်က့ၤအကျဲလီၤ. အဝဲန့ၣ် ပှၤခံဖု, ကဲပှၤသၢဖုတဖု အံၣ်စရ့လးအီၤ, အံၣ်စရ့လးအီၤ ကဲဘၣ်လၢ ပှၤဆှၢတၢ်လီၤဧါ. ဒီးတုၤမ့ၢ်ပမၤလိက့ၤတၢ်န့ၣ် အံၣ်စရ့လး မ့ၤၡံယၤဟဲလံ, တုၤခဲအံၤအဝဲသ့ၣ်တတူၢ်လိာ်ဘၣ်. တုၤခဲအံၤအဝဲသ့ၣ် မုၢ်လၢ်ဒံးဒၣ် မ့ၤၡံယၤဒံးလီၤ. တုၤခဲအံၤတသ့ၣ်ညါမ့ၤၡံယၤအဃိန့ၣ် ယဆိကမိၣ်က့ၤ ခဲအံၤအံၣ်စရ့လး တၢ်ဒုးတၢ်ယၤကဲထီၣ် ပသ့ၣ်ထဲညါန့ၣ် မ့ၢ်တၢ်ဂ့ၢ်မနုၤလဲၣ်. အဝဲသ့ၣ်ဆှၢပှၤလၢ ကျဲဒ်လဲၣ်. တၢ်ဝဲအံၤဆၢစ့ၢ်ကီး ကဲထီၣ်က့ၤတၢ်ဆိကမိၣ်ဖးဒိၣ်လၢယဂီၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် ဖဲအံၤတၢ်လၢယအဲၣ်ဒိးတဲန့ၣ် ကစၢ်ယွၤပာ်ပှၤလၢပှၤမုၣ်ကနၢန့ၣ် ဒ်သိးပကမ့ၢ်ပှၤသ့ၣ်တဖၣ်အဆှၢကွံာ် ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်လီၤ. အခဲအံၤ တနီၤဒုးကမ့ၢ်ဝဲဒၣ်မိၢ်ပၢ်လီၤ. ပကဘၣ်ဆှၢပဖိပလံၤလီၤ. ပအိၣ်လၢပှၤမုၣ်ကနၢအပူၤဒီး ပဖိသ့ၣ်တဖၣ်ကသ့ၣ်ညါက့ၤယွၤအတၢ်မ့ၢ်တၢ်အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအထိၣ်ဆှၢအသးလၢယွၤန့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ ပကွၢ်က့ၤယွၤအကလုၢ်ကထါန့ၣ် ယ့ၣ်ၡူးမ့ၢ်ဂ့ၤ, ဒ်န့ၣ်အသိး စီၤမိၤၡ့မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, ယွၤပာ်အဝဲသ့ၣ်လၢ ပှၤမုၣ်ကနၢပူၤန့ၣ် အိၣ်ဒီးတၢ်တိာ်လီၤတံၢ်လီၤဆဲးန့ၣ်လီၤ. ဒ်သိးကမၤကွၢ်အီၤ, ဒ်သိးကသိၣ်လိအီၤ, ဒ်သိးကကတဲာ်ကတီၤအဝဲသ့ၣ်လၢပှၤဆှၢတၢ်အသိးလီၤ. အဝဲန့ၣ်အဃိန့ၣ် တနံၤညါအံၤစ့ၢ်ကီး ပကီၢ်ဆီထံလံာ်စီဆှံကၠိအ motto န့ၣ် မ့ၢ်ဝဲဒၣ် မၤယွၤအတၢ်ဒီးတၢ်သးခုန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢယမၤန့ၢ်တၢ်အဝဲအံၤဒီး လၢယဂီၢ်စ့ၢ်ကီးကဲထီၣ်က့ၤတၢ်မံသူၣ်မံသးလီၤ. ကစၢ်ယွၤပာ်နၤလၢပှၤမုၣ်ကနၢ, နမ့ၢ်လဲၤခီဖျိတၢ်ဂ့ၢ်မံန့ၢ်လံန့ၣ်, နမၤယွၤအတၢ်သးခုလၢ တၢ်သးခုကစီၣ်လၢ တၢ်သးခုသ့လံန့ၣ် အဝဲယနီၢ်ကစၢ်ဒၣ်ဝဲ ယဒိးန့ၢ်တၢ်ဂံၢ်တၢ်ဘါဘၣ်နီၤ. အဝဲန့ၣ်အဃိန့ၣ် တနံၤညါအံၤ ပအိၣ်ဘၣ်လၢ ပှၤမုၣ်ကနၢသးဆံးတဂ့ၤ, တယံာ်ဘၣ်ဒီး ပကတုၤလၢတၢ်မနုၤလဲၣ်, ကီၢ်ကနၤဧၣ်, တချုးကီၢ်ကနၤဧၣ်အခါန့ၣ် ပကဘၣ်သ့ၣ်ညါလီၤက့ၤပသးလၢ ယွၤပာ်ပှၤလၢ ပှၤမုၣ်ကနၢန့ၣ် ကမၤကွၢ်ပှၤ, ဒီးကသိၣ်လိပှၤ, ဒီးကမ့ၢ်ပှၤသ့ၣ်တဖၣ်လၢကတဲာ်ကတီၤလၢပှၤလၢအဆှၢတၢ်အသိးန့ၣ် မ်ပသုတမ့ၢ်ဒ်သိးအံၣ်စရ့လးလၢအလီၤတဲာ်ကွံာ်တၢ်မၤကွၢ်, တၢ်သိၣ်လိ, ဒီးတၢ်ဆှၢသ့ၣ်တဖၣ်အဂ့ၢ်ဒီး မ့ၢ်ပကဝၢ်က့ၤခိၣ်နၢ်လၢမ့ၢ်စီၤမိၤၡ့ဒီး ကစၢ်ယ့ၣ်ၡူးခရံာ်အကြၢးဒီး ပကဝၢ်နုာ်ဘၣ်ဆူကီၢ်ကနၤဧၣ် ကိးဒ်နီၢ်ဂၤဒဲးန့ၣ် တနံၤညါအံၤ တၢ်မၤလိယွၤအကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒ်နီၢ်ဂၤန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဝဲသရၣ်လၢ လုၢ်အီၣ်လုၢ်အီပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိစ့ၢ်ကီးန့ၣ်လီၤ. ခဲအံၤတၢ်သးဝံၣ်ဆီၣ်ထွဲ လၢပဝဲဒၣ်ကၠိဖိသ့ၣ်တဖၣ်န့ၣ်လီၤ. ဖျိထီၣ်နာ်က့ကၠိဖိလီၤ, ထီၣ်သီနာ်က့ကၠိဖိလီၤ.